နံၤလၢအဂ့ၤကိးဂၤဒဲး, သးခုဒိၣ်မးလၢ ထံၣ်ဘၣ်သုလၢတနံၤညါအံၤကဒီးန့ၣ်လီၤ. အဝဲ ဆိကမိၣ်လၢသုကွဲဒီးတၢ်အိၣ်ဆူၣ်ချ့တၢ်ဂံၢ်တၢ်ဘါကိးဂၤဒဲး မ့ၢ်ယတၢ်ဆၢဂ့ၤဆၢဝါသုန့ၣ်လီၤ. ကအီၣ်တီတၢ်ကတိၤလၢ ကအီထံတခွးမ့ၢ်နီၤ. ထံန့ၣ်မ့ၢ်ဝဲဒၣ်တၢ်လၢအမၤခုၣ်ထီၣ်ပသး, ကဆှီကွံာ် တၢ်လၢအတဂ့ၤတဝါသ့ၣ်တဖၣ် ဒုးဟးထီၣ်တၢ်လၢတဂ့ၤတဝါသ့ၣ်တဖၣ်ဒီး မ့ၢ်တကးဒံးဘၣ် မၤစၢ်စ့ၢ်ကီးပနီၢ်ခိသ့ၣ်တဖၣ်န့ၣ်လီၤ. ထံဝဲအံၤန့ၣ် ကဲဘျုးကဲဖှိၣ်လၢကလုာ်ကလုာ်စ့ၢ်ကီးန့ၣ်လီၤ. ကအီဆိတဝး တၢ်ကိၢ်တၢ်ဂီၤလၢအဘၣ်ပှၤသ့ၣ်တဖၣ် ဖဲပအီလီၤထံ ပသးကအုအခါ ပသးကတံာ် ပအီတၢ်မ့ၢ်လီၤထံန့ၣ် ပကသးသ့ၣ်ကျီထီၣ် တၢ်ကိၢ်ပသး ပတူၢ်ဘၣ်တၢ်မုာ်ဘၣ်ပှၤ အဃိထံန့ၣ်ဝဲဒၣ် ကသံၣ်ဖီအဂ့ၤကတၢၢ်တခွးလၢ ပဂီၢ်ဝဲအရူၢ်ဒိၣ်နာ်က့န့ၣ် အီန့ၣ်ကဲကဲဘၣ်န့ၣ်လီၤ. ထံမ့ၢ်တအိၣ်လၢ ပတၢ်အိၣ်မူပူၤ ထံမ့ၢ်တအိၣ်လၢ အဝဲဟီၣ်ခိၣ်တဘ့ၣ်အချၢန့ၣ် ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် အိၣ်မူတသ့ဘၣ်. အဃိထံမ့ၢ်တၢ်ကါဒိၣ်တစဲးတခါလၢ ပ နီၢ်ခိနီၢ်ခီ လီၤ မ့ၢ်စ့ၢ်ကီးတၢ်တခါလၢအမၤမုာ်ထီၣ်ပသးစ့ၢ်ကီးန့ၣ်လီၤ. တနံၤညါအံၤ မ့ၢ်ဒၣ်တၢ်တဲသကိးဘၣ်ဃးဒီး တၢ်ဟ့ၣ်ဂံၢ်ဘါလိာ်သး ယၤခီယၤဘါ မ့ၢ်ဝဲဒၣ်ခီဖျိလၢ ပကထံၣ်လိာ်သးလၢမဲာ်သကိးမဲာ်န့ၣ် တညီဘၣ်. ပကလဲၤအိၣ်သကိးသးလၢဟံၣ်, ပကလဲၤအိၣ်သကိးသးလၢပှၤဟံၣ်တဖျၢၣ်တဖျၢၣ်န့ၣ် တၢ်တဟ့ၣ်သးပှၤတၢ်ခွဲးတၢ်ယာ်ဘၣ်အဃိန့ၣ် ခဲပထံၣ်လိာ်သးခီဖျိမဲာ်ထံကလၤ ဟ့ၣ်ဂံၢ်ဘါလိာ်သးခီဖျိမဲာ်ထံကလၤ တၢ်ထံၣ်လိာ်သး တၢ်ဟ့ၣ်ဂံၢ်ဘါ အဝဲတၢ်ဂ့ၢ်လၢအခိၣ်သ့ၣ်မ့ၢ်ဝဲဒၣ် ပကဘၣ်ဟ့ၣ်ဂံၢ်ဘါလီၤပသး, ပှၤလၢဟ့ၣ်ဂံၢ်ဘါလီၤပသးန့ၣ်မ့ၢ်ဒၣ်ပနီၢ်ကစၢ်လီၤ. ပှၤလၢအအဲၣ်လီၤပသးန့ၣ်မ့ၢ်ဒၣ်ပနီၢ်ကစၢ်လီၤ. အဃိန့ၣ် ပဘၣ်ဟ့ၣ်ဂံၢ်ဘါလီၤသး ဒီးပဘၣ်ဆိကမိၣ်သးတၢ်ဆိကမိၣ်လၢအကပီၤ လၢအဆံးတကပၤ ဒ်သိးကမၤလီၤမၢ်ကွံာ်ပတၢ်ကိၢ်တၢ်ဂီၤ ပတၢ်ကီတၢ်ခဲ ကမၤလီၤမၢ်ကွံာ်ပတၢ်ဘၣ်ယိၣ်ဘၣ်ဘီ ကလီၤမၢ်ကွံာ်ပတၢ်သူၣ်တမုာ်သးတမုာ် တၢ်လၢပစၢဃာ်လၢပသးပူၤ တၢ်လၢပပာ်ဖှိၣ်ဃာ်လၢပသးပူၤ တၢ်လၢပပာ်ဖှိၣ်ပခိၣ်ပနၢ်သ့ၣ်တဖၣ် ကလီၤမၢ်ကွံာ်အီၤန့ၣ် ပဘၣ်ထၢနုာ်လီၤဝဲဒၣ် တၢ်ဆိကမိၣ်လၢအကပီၤတကပၤန့ၣ်လီၤ. ဘၣ်မနုၤအဃိလဲၣ်, ခဲခဲအံၤ လၢပမ့ၢ်အိၣ်လၢ တမ့ၢ်ထဲပအိၣ်လၢ ကီၢ်ကၠီၣ်တဲၣ်, ကီၢ်ပယီၤ, ဒီး ကီၢ်အမဲရကၤ, ကီၢ် Canada, Australia ဘၣ်, ဟီၣ်ခိၣ်ချၢဒီဘ့ၣ်ဃီအိၣ်ဒီးတၢ်သူၣ်ကိၢ်သးဂီၤ, အိၣ်ဒီးတၢ်ဘၣ်ယိၣ်ဘၣ်ဘီလၢအဝဲသ့ၣ်တၢ်အိၣ်မူအဂီၢ် ခီဖျိလၢတၢ်မနုၤလဲၣ် သုသ့ၣ်ညါ, corona တၢ်ဆါအဃိန့ၣ်လီၤ. Corona တၢ်ဆါမ့ၢ်ဒၣ် တၢ်စုကဝဲၤတခါလၢ မၤဟးဂီၤဒီးပှၤသးသမူသ့, မ့ၢ်တၢ်စုကဝဲၤလၢ မၤပျံၤမၤဖုးပှၤ, တဘျီလၢန့ၣ်မညါတကး မ့ၢ်တၢ်ဒုၣ်ဒါဖးဒိၣ်တခါလၢအမၤ ဟးဂီၤကွံာ်ပတၢ်ဖံးတၢ်မၤ, မၤဟးဂီၤကွံာ်ပတၢ်တိာ် ပတၢ်မုၢ်လၢ်လၢပအဲၣ်ဒိးမၤမနုၤလဲၣ်, ပအဲၣ်ဒိးကဲမနုၤလဲၣ်, မ့ၢ်ဒၣ်ဒုၣ်ဒါဖးဒိၣ်ခိၣ်သ့ၣ်တခါန့ၣ်လီၤ. အဃိပဘၣ်ဒုးသကိးလၢနီၢ်ခိ, ပဘၣ်ဒုးသကိးလၢနီၢ်သး, မ့ၢ်လၢတၢ်သးတဖျၢၣ်ဃီ, ဖဲ လၢပအိၣ်ဒီးပဂံၢ်ပဘါ ပတဘၣ်ဟ့ၣ်အၡိ ပဂံၢ်ပဘါ လၢနီၢ်ခိမ့ၢ်ဂ့ၤ နီၢ်သးမ့ၢ်ဂ့ၤ ပဘၣ်ထၢနုာ်လီၤ ပဘၣ်ဟံးန့ၢ်တၢ်ဂံၢ်တၢ်ဘါလၢတၢ်ဆိကမိၣ်လၢအကပီၤသ့ၣ်တဖၣ်န့ၣ်လီၤ. ဘၣ်မနုၤအဃိလဲၣ်, ပဝဲတနီၤနီၤ ခီဖျိလၢ တၢ်ဆူးတၢ်ဆါအဃိ ပတၢ်ဖံးတၢ်မၤတအိၣ်ဘၣ်, ပလဲၤထီၣ်က့ၤလီၤတဘူးစ့ၢ်ကီးဘၣ်, တမ့ၢ်ထဲပှၤတနီၤပှၤအါဂၤ, ပှၤတနီၤနီၤန့ၣ် ဘၣ်လဲၤဖံးလဲၤမၤတၢ်လၢတၢ်ပျံၤတၢ်ဖုးအပူၤ, တနီၤတၢ်မၤတအိၣ်အဃိန့ၣ် တၢ်ကီတၢ်ခဲအိၣ်ဒီးစ့ၢ်ကီးလၢကဘၣ်ဟ့ၣ် ဟံၣ်လဲဃီလဲ ဒီးသိလ့ၣ်လဲ ဒီးတၢ်ဘူးတၢ်လဲလၢတၢ်လၢအူလၢစ့ဂၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးမ့ၢ်ဝဲဒၣ်တၢ်ကိၢ်တၢ်ဂီၤတဖးဒိၣ်တခါလီၤ. သနာ်က့န့ၣ် တၢ်သ့ၣ်တဖၣ်န့ၣ်မ့ၢ်ဒၣ်တၢ်တဖျါမဲာ်ပူၤလီၤ. ပမ့ၢ်ဆီၣ်ဒီးတၢ်ဆိကမိၣ်လၢအကပီၤသ့ၣ်တဖၣ်န့ၣ် တၢ်ကိၢ်တၢ်ဂီၤသ့ၣ်တဖၣ်ကလီၤမၢ်ခဲလၢာ်လီၤ. ဒီးခီဖျိပဘၣ်အိၣ်ဟံၣ်အါလၢအသီလၢတၢ်ကၢၣ်ပသး တၢ်ကၢၣ်သ့ၣ်တဖၣ်န့ၣ်ဒီးပသးပူၤ, တၢ်ဆိကမိၣ်လၢအခံးသ့ၣ်တဖၣ်န့ၣ်ဒီးပသးပူၤ, အဃိတမ့ၢ်တၢ်လၢအကဲဘျုးကဲဖှိၣ်လၢၤဘၣ်. တၢ်လၢကမၤလီၤမၢ်ကွံာ်ပတၢ်ကိၢ်တၢ်ဂီၤ, တၢ်လၢကမၤလီၤမၢ်ကွံာ်ပတၢ်ဘၣ်ယိၣ်ဘၣ်ဘီ, တၢ်လၢကမၤဟါမၢ်ကွံာ်ပတၢ်သူၣ်ကတံာ်သးကတူာ် ပတၢ်တူၢ်ဘၣ်လၢအခးအအၢသ့ၣ်တဖၣ်န့ၣ် ပကဘၣ်ဟ့ၣ်ဂံၢ်ဘါလိာ်ပသး, ဒီးပကဘၣ်ဆီၣ်ထွဲလိာ်ပသး ခီဖျိလၢတၢ်ထံၣ်လိာ်သးလၢ မဲာ်ထံကလၤလၢ computer ပူၤဒ်န့ၣ်လီၤ. ပဘၣ်စံးဘျုးလၢ internet သ့ၣ်တဖၣ်အိၣ်ထီၣ်ဝဲအဃိ ပထံၣ်လိာ်သးလၢ ကီၢ်မဲာ်သ့သနာ်က့ ပထံၣ်လိာ်သးလၢမဲာ်ထံကလၤအံၤသ့အဃိ မ့ၢ်ဝဲဒၣ် တၢ်ခွဲးတၢ်ယာ်တခါလၢပကဟ့ၣ်ဘၣ်လိာ်သး ခီဖျိလၢ မဲာ်ထံကလၤတၢ်တဲသကိးန့ၣ်လီၤ. တၢ်လၢကမၤလီၤမၢ်ကွံာ်နတၢ်ကိၢ်တၢ်ဂီၤန့ၣ် ကျဲအိၣ်ဝဲဒၣ်အါဘိမး. တၢ်ကိၢ်တၢ်ဂီၤန့ၣ်အိၣ်ထဲတခါလီၤ. နာ်က့ကျဲလၢကမၤလီၤမၢ်ကွံာ်ဝဲဒၣ်နတၢ်ကိၢ်တၢ်ဂီၤန့ၣ် အါန့ၢ်ဒ်လၢတၢ်လၢ အါန့ၢ်ဒ်နတၢ်ကိၢ်တၢ်ဂီၤလီၤ. ဘၣ်မနုၤအဃိလဲၣ်, ကျဲအိၣ်ဝဲဒၣ်အကလုာ်ကလုာ် အဒိတၢတခါ နဖးလံာ်ဖးလဲၢ် မၤလီၤမၢ်နတၢ်ကိၢ်တၢ်ဂီၤ, မၤလီၤမၢ်က့ၤနတၢ်ကၢၣ်တၢ်ကျူသ့, ဃုဖးလံာ်လၢနအဲၣ်အီၤ, ဃုဖးလံာ်လၢနဖးအီၤမုာ်တခါခါ, လံာ်မနုၤမနုၤန့ၣ် ယတဲသုလၢကဘၣ်ဖးဝဲန့ၣ် ကဘၣ်ဖးဝဲန့ၣ် ယတဲသု, ဃုဖးလၢသုအဲၣ်အီၤ, လၢသုဖးအီၤမုာ်, ဒ်သိးယၤန့ၣ် ယဖးတၢ်ကတိၤလီၤနံၤထါ, တၢ်ကွဲးဖုသ့ၣ်တဖၣ်န့ၣ်မုာ်, တၢ်လၢကမၤမုာ်ဒီးယသး, မ့ၢ်ဝဲဒၣ် တၢ်တခါလၢကမၤလီၤမၢ်ကွံာ်ပတၢ်ကိၢ်တၢ်ဂီၤ, ကမၤလီၤမၢ်ကွံာ် ပတၢ်ဆိကမိၣ်လၢအဟ့ၣ်ပှၤတၢ်ပျံၤတၢ်ဖုးသ့ၣ်တဖၣ်န့ၣ်လီၤ. ဃုဖးလံာ်လၢအမ့ၢ်လံာ်လၢအဂ့ၤသ့ၣ်တဖၣ်လၢ ကဟ့ၣ်ထီၣ်ပှၤတၢ်ဂံၢ်တၢ်ဘါ, လံာ်န့ၣ်အိၣ်ဒၣ်ကလုာ်ကလုာ် သနာ်က့ပဘၣ်ဃုဖးလၢအဟ့ၣ်ပှၤတၢ်ဂံၢ်တၢ်ဘါအဒိ, နီၢ်ကစၢ်တၢ်ဟ့ၣ်ဂံၢ်ဘါလိာ်သးဒ် တၢ်ဆိကမိၣ်လၢအကပီၤ မ့တမ့ၢ်ဘၣ်, ဃုဖးဝဲတၢ်ကတိၤဒိ တၢ်ကတိၤဒိသ့ၣ်တဖၣ်, တၢ်ကတိၤတခူထီၣ်အဖျၢၣ်သ့ၣ်တဖၣ် လၢကဟ့ၣ်ဆူၣ်ထီၣ်ပသးဂံၢ်ဘါလၢပကဒုးသကိးဝဲဒၣ် တၢ်ဆူးတၢ်ဆါအံၤ လၢတၢ်ဃူတၢ်ဖိးအဂီၢ် ကလီၤမၢ်ကွံာ်အဂီၢ်န့ၣ် ဃုဖးလံာ် ပတဘၣ်သးစ့လီၤတအိၣ်ဘၣ်. ဘၣ်မနုၤအဃိလဲၣ် သ့ၣ်နီၣ်ထီၣ်လၢပအိၣ်ဘၣ်လၢ တၢ်အိၣ်မူလၢ အဂ့ၤဒိၣ်န့ၢ်ဒံးပှၤတနီၤနီၤလၢ ဘၣ်အိၣ်မူဖိးဖီယံာ်ယံာ်, ဘၣ်အိၣ်မူလၢတၢ်ဆူးတၢ်ဆါအကျါအံၤ, ဘၣ်အိၣ်မူလၢတၢ်ဒုးတၢ်ယၤအကျါအံၤ, ဘၣ်အိၣ်မူလၢ တၢ်ပျံၤတၢ်ဖုးကသံၣ်ကသီလီၤလီၤအံၤ, ဘၣ်အိၣ်မူတၢ်အီၣ်တၢ်အီလီၤအံၤ, သနာ်က့ပဝဲဒၣ်လၢပမ့ၢ်အိၣ်ဘၣ်လၢထံဒိၣ်ကီၢ်လဲၢ်သ့ၣ်တဖၣ်န့ၣ် ပအိၣ်ဒၣ်ပဘၣ်ပျံၤတၢ်ဖုးတၢ်မ့ၢ်ဒၣ် တၢ်အီၣ်တၢ်ဆူးတၢ်ဆါတခါ, တၢ်ဆူးတၢ်ဆါဝဲအံၤန့ၣ် မ့ၢ်ဒၣ် တၢ်လၢ ဒ်သိး တၢ်လၢအလဲၤပူၤကွံာ်ဘၣ်သ့လီၤ. ပမ့ၢ်ဆိကမိၣ် ဒ်အံၤဒ်အံၤန့ၣ် မ့ၢ်ဒၣ်တၢ်ကီတၢ်ခဲလၢပဂီၢ်, ပမ့ၢ်ဖၢနုာ်အါထီၣ်တၢ်ကီတၢ်ခဲလၢပခိၣ်နူာ်ပူၤန့ၣ် ပခိၣ်နူာ်ပူၤကိၢ်ဒီးကိၢ်ဒီးန့ၣ် ပခိၣ်နူာ်တမၤတၢ်အါလၢၤဘၣ်. အဃိပဘၣ်ဖၢနုာ်တၢ်လၢအကပီၤသ့ၣ်တဖၣ် ဒ်သိးပတြီဆၢကွံာ်ဝဲဒၣ်ကန့ၢ်အဂီၢ်န့ၣ်လီၤ. သ့ၣ်နီၣ်ထီၣ်လၢ ထံန့ၣ် အလွဲၢ်န့ၣ် မ့ၢ်ဒၣ်အဝါ, အလီၢ်မ့ၢ်ဒၣ် အဘျါ, သနာ်က့န့ၣ် ကဲထီၣ်တၢ်ဂံၢ်တၢ်ဘါ, နသူအီၤသ့မ့ၢ်မ့ၢ် နရှုာ်တၢ်သ့ န အီၣ်တ့ၢ်တၢ်သ့လီၤ. အဃိဒ်န့ၣ်အသိးလီၤ. တၢ်ကီတၢ်ခဲအီၤထဲတခါန့ၣ် အစၢၤဝဲဒၣ်ဒီဒူၣ်လၢ ကမၤလီၤမၢ်ကွံာ်တၢ်ကီတၢ်ခဲတၢ်ကိၢ်တၢ်ဂီၤန့ၣ်လီၤ. ခံထံၣ်တထံၣ်န့ၣ် ကွဲးလံာ်ကွဲးလဲၢ်, နကွဲးလံာ်ကွဲးလဲၢ်မ့ၢ်ဘၣ်ဘၣ်ဖုး, နကွဲးလံာ် လၢကျိာ်တခါတခါလၢနကွဲးဘၣ်န့ၣ်သ့လီၤ. တၢ်ကွဲးလံာ်ကွဲးလဲၢ်စ့ၢ်ကီး မ့ၢ်တၢ်တခါလၢ အမၤဂ့ၤထီၣ်နတၢ်ဆိကမိၣ်, မ့ၢ်စ့ၢ်ကီးတၢ်သ့ၣ်တခါလၢ အမၤလီၤမၢ်ကွံာ် နတၢ်ကိၢ်တၢ်ဂီၤ, နတၢ်ပျံၤတၢ်ဖုး, နတၢ်ဘၣ်ယိၣ်ဘၣ်ဘီ, တၢ်သးဘၣ်တံာ်တာ်သ့ၣ်တဖၣ်န့ၣ်လီၤ. ကွဲးလံာ်ကွဲးလဲၢ်, ကွဲးမ့မ့ၢ် လံာ်ကွဲးလဲၢ်မ့ၢ်မုာ်, မ့ၢ်ဒၣ်ကျဲတဘိစ့ၢ်ကီးလၢ မၤလီၤမၢ်ကွံာ်နတၢ်ကိၢ်တၢ်ဂီၤန့ၣ်လီၤ. ကွဲးထါ, ဒိထါ, မ့တမ့ၢ်ဘၣ်, ကွဲးတၢ်ကွဲးလီၤနံၤ, ကွဲးတၢ်ကွဲးလီၤနံၤလၢအကျိာ်အဘၣ်သ့ၣ်တဖၣ်မ့ၢ်နီၤ, တၢ်ကွဲးလီၤနံၤလၢအကျိာ်အဘၣ်သ့ၣ်တဖၣ်, လၢနမ့ၢ်အဲၣ်ဒိးပာ်လီၤလၢ Facebook မ့တမ့ၢ်ဒီး channel တခီ ကွဲးတၢ်ကွဲးလၢ လီၤနံၤလၢအကျိာ်အဘၣ်သ့ၣ်တဖၣ် တမ့ၢ်တၢ်ကွဲးလီၤနံၤလၢအဘၣ်အၢဘၣ်သီမ့ၢ်နီၤ, တၢ်ကွဲးလီၤနံၤသ့ၣ်တဖၣ်န့ၣ် နဒုးသးဖှံပှၤဂၤသ့, နဒုးသးဖှံဒီးနကစၢ်သးသ့, ဒီးပှၤမ့ၢ်ဖးဘၣ်နတၢ်ထံၣ် ပှၤကစံးပတြၢၤနၤန့ၣ်, တၢ်ကိၢ်တၢ်ဂီၤလၢနကဘၣ်ဆိကမိၣ်အသး တၢ်စံးပတြၢၤမ့ၢ်ဟဲနုာ်လီၤလၢနသးပူၤန့ၣ် နသးမုာ်ဒိၣ်မးလီၤ. ဘၣ်န့ၣ် တ့တၢ်ဂီၤ, နတ့တၢ်ဂီၤမ့ၢ်သ့, မ့ၢ်တ့သကိးတၢ်ဂီၤနဖိ, တ့သကိးတၢ်ဂီၤ အဝဲန့ၣ်မ့ၢ်ကျဲတဘိလၢကမၤလီၤမၢ်ကွံာ် နတၢ်ကၢၣ်တၢ်ကျူ ကမၤလီၤမၢ်ကွံာ် နတၢ်ဘၣ်ယိၣ်ဘၣ်ဘီ နတၢ်ကိၢ်တၢ်ဂီၤမ့ၢ်နီၤ, အဝဲမ့ၢ်ကျဲတဘိလၢကဟ့ၣ်ဆူၣ်ထီၣ်နသးဂံၢ်ဘါ. တၢ်တ့တၢ်ဂီၤ တၢ်ကွဲးလံာ် တၢ်ဖးလံာ် တၢ်သ့ၣ်တဖၣ်မ့ၢ်ဝဲဒၣ် တၢ်ကသံၣ်သီအဂ့ၤခဲလၢာ်လၢပဂီၢ်လီၤ. မနုၤအဃိလဲၣ်, နဖးလံာ်န့ၣ်မ့ၢ်ဒၣ်ကသံၣ်ဖီတခါလၢ ဟ့ၣ်နၤတၢ်သ့ၣ်ညါ နကဘၣ်ဒီသဒၢ တၢ်ဆူးတၢ်ဆါ လၢကဟဲဘၣ်နၤသ့ၣ်တဖၣ်ဒ်လဲၣ်မ့ၢ်နီၤ, ဘၣ်လဲၣ် ကသံၣ်သရၣ်ဂ့ၤကတၢၢ်န့ၣ် မ့ၢ်ဝဲဒၣ်ပနီၢ်ကစၢ်. အဃိန့ၣ် တၢ်ကွဲးလံာ်စ့ၢ်ကီးမ့ၢ်ဝဲဒၣ် တၢ်တခါလၢအမၤဂ့ၤထီၣ်ဒၣ် နထူနပျၢ်နတၢ်ဆိကမိၣ်အဂံၢ်သ့ၣ်တဖၣ်လၢကဆူၣ်ထီၣ် ဒီးကမၤဂ့ၤထီၣ်ကျဲအ့ၣ်ဒီးနခိၣ်နူာ် နကွဲးလံာ်ကွဲးလဲၢ်န့ၣ် မၤဂ့ၤထီၣ်စ့ၢ်ကီးန့ၣ်လီၤ. တၢ်တ့တၢ်ဂီၤ တၢ်ဂီၤန့ၣ်မ့ၢ်ဒၣ်တၢ်တခါလၢ အကဲဘျုးကဲဖှိၣ်လၢပဂီၢ်ဖးလၢ်, တၢ်တ့တၢ်ဂီၤန့ၣ်စ့ၢ်ကီးမ့ၢ်တၢ်တခါလၢ အမၤဘျါကွံာ်ပတၢ်ဆူးတၢ်ဆါသ့ၣ်တဖၣ်, အမၤဘျါကွံာ်ပ တၢ်ဆိကမိၣ်လၢအခံသ့ၣ်တဖၣ် တၢ်တ့တၢ်ဂီၤ, ဘျီဒ်န့ၣ် တဲလီၤနံၤတၢ်ဒီးနသကိးသ့ၣ်တဖၣ် တၢ်နံၣ်ကမှံ, နတဲလီၤနံၤတၢ် နသကိးသ့ၣ်တဖၣ်လၢ phone ပူၤမ့ၢ်ဂ့ၤ တဲလီၤနံၤတၢ်, နမ့ၢ်နံၣ်ကမှံန့ၣ် တၢ်ဆူးတၢ်ဆါန့ၣ် နမၤကွံာ်ဝဲဒၣ်ခဲလၢာ်လီၤ. တၢ်လီၤနံၤ ဖဲနနံၣ်အခါန့ၣ် တနီၤဂ့ၤတၢ်ကိၢ်တၢ်ဂီၤသ့ၣ်တဖၣ်, အဃိန့ၣ် တဲလီၤနံၤ တၢ်လၢအလီၤနံၤ, တၢ်လီၤနံၤလၢ အကျိာ်ဘၣ်အီၤဒီဒိၣ်ညါ, ဘၣ်မနုၤတၢ်လီၤနံၤတနီၤ လၢကဲဘျုးကဲဖှိၣ်ဒီဒိၣ်ညါ, တၢ်လီၤနံၤသ့ၣ်တဖၣ်န့ၣ် ကဲထီၣ်တၢ်ဂံၢ်တၢ်ဘါနဂီၢ်, ကဲထီၣ်တၢ်မၤလိနဂီၢ်, ကဲထီၣ်ကသံၣ်ဖီတခါနဂီၢ်န့ၣ်လီၤ. ဒီးဒ်န့ၣ်အသိးန့ၣ် ပူၤဖှံပူၤပှီၤတၢ်, ပူၤဖှံပူၤပှီၤ, ပူၤဖှံပူၤပှီၤတၢ်, တၢ်ပူၤဖှံပူၤပှီၤစ့ၢ်ကီး မ့ၢ်တၢ်တခါလၢအမၤဂ့ၤဒီးနခိၣ်ဒူ မၤလီၤမၢ်နတၢ်ဆိကမိၣ်, တၢ်ပူၤဖှံပူၤပှီၤသ့ၣ်တဖၣ်, တၢ်ပူၤဖှံပူၤပှီၤန့ၣ် ပူၤဖှံပူၤပှီၤတခါတခါန့ၣ်လီၤ. ဒ်သိးနီၢ်ပၤမုၣ်ကူနံၤတဝၢ်, မၢဖိသၣ်, ဘၣ်မနုၤဃိလၢဆီအဲၣ်ဒိးလဲၤခီဂာ်ဒီးကျဲလဲၣ်, ဘၣ်မနုၤဃိဆီန့ၣ် အဲၣ်ဒိးခီဂာ်တဲာ်ဒၣ်ကါကျဲလၢအဝဲဘၣ်လဲၣ်. တၢ်ပူၤဖှံပူၤပှီၤဒ်န့ၣ် ပတၢ်လီၤနံၤမး တၢ်နံၤတၢ်အံၤသ့ၣ်တဖၣ်န့ၣ် အဝဲကဲဘျုးကဲဖှိၣ်လၢ နတၢ်အိၣ်ဆူၣ်အိၣ်ချ့အဂီၢ်မးနီၤ, ကဲဘျုးကဲဖှိၣ်စ့ၢ်ကီးလၢ နထူနပျၢ်သ့ၣ်တဖၣ်န့ၣ် မၤတၢ် ဘၣ်လီၤဘၣ်စးသ့ၣ်မးနီၤ. ဘၣ်ဒ်န့ၣ် သူၣ်ဝံၣ်သးဆၢတၢ်, တၢ်သူၣ်ဝံၣ်သးဆၢ, တၢ်သူၣ်ဝံၣ်သးဆၢန့ၣ်မ့ၢ်ဒၣ် ကသံၣ်ဖီၣ်အကျါတခါလၢ အမၤဘျါက့ၤတၢ်ဆူးတၢ်ဆါန့ၣ် တၢ်သူၣ်ဝံၣ်သးဆၢ, တၢ်ဝံၣ်သးနမ့ၢ်သးဝံၣ်တၢ်မၤမးန့ၣ် နတူၢ်ဘၣ်ဒ်သိးလၢနလဲၤတုၤဆူ မူခိၣ်ဘီမုၢ်, မ့ၢ်နတူၢ်ဘၣ်သ့နတုၤဆူလၢနံၤဘၣ်, မ့ၢ်နတူၢ်ဘၣ်ဆူနလဲၤတုၤဆူလၢ အိၣ်မုာ်ဃၣ်မုာ်အထံအကီၢ် မုာ်ဘၣ်နဒိၣ်မးလီၤ. တၢ်သူၣ်ဝံၣ်သးဆၢမ့ၢ်တၢ်လၢအမၤမုာ်နသး, ဃုတၢ်သူၣ်ဝံၣ်သးဆၢလၢ အမၤမုာ်နသးသ့ၣ်တဖၣ်နီၤ, အဝဲသ့ၣ်န့ၣ်မ့ၢ်ဝဲဒၣ်ကျဲတဘိလၢ နကမၤဘျါက့ၤနတၢ်ကိၢ်တၢ်ဂီၤ, နကမၤလီၤမၢ်နတၢ်ကိၢ်တၢ်ဂီၤ, နကမၤလီၤမၢ်နတၢ်ကၢတၢ်ကျူ, လၢတမ့ၢ်ဂ့ၤ ဂ့ၤစ့ၢ်ကီးလၢနတၢ်အိၣ်ဆူၣ်အိၣ်ချ့ တၢ်သူၣ်ဝံၣ်သးဆၢ ပှၤသးဝံၣ်တၢ်ဖိသ့ၣ်တဖၣ်န့ၣ် နကွၢ်ဟူးဂဲၤ တၢ်အိၣ်ဆူၣ်အိၣ်ချ့ဂ့ၤ, ဒ်န့ၣ်အသိးစ့ၢ်ကီး တၢ်ဒ့တၢ်အူ, ဘၣ်သ့ၣ်သ့ၣ် နဒ့တၢ် လၢနဒ့တၢ်မ့ၢ်သ့ဒ့တၢ်, တၢ်နမၤသ့တခါ တၢ်ဒ့တၢ်အူန့ၣ် တမ့ၢ်ထဲနဘၣ်ဒ့ piano သ့ၣ် guitar သ့ၣ်ဘၣ်, နအူသ့, နတီၤသ့, တၢ်လၢတၢ်ဒ့တၢ်အူတခါအံၤတခါအံၤ, မ့ၢ်နဘၣ်နတီၤ အဝဲ ဘၣ်တလါ နတီၤဝဲဒၣ် တၢ်သ့ၣ်တဖၣ်န့ၣ်သ့ယဲၢ်, နမၤ တၢ်ဒ့တၢ်အူ ဆၢ street တၢ်ဒ့တၢ်အူခဲန့ၣ် နမ့ၢ်တၢ်ဒ့တၢ်အူလီၤ. တၢ်ဒ့တၢ်အူဘၣ်သးနကစၢ်ထွဲဒီး နတီၤနီတၢ နတီၤအံၤ တၢ်ဒ့တၢ်အူသ့ၣ်တဖၣ်န့ၣ် နဒုးကဲထီၣ်တၢ်ဒ့တၢ်အူ နဟံၣ်ဖိဃီဖိ ဒိ နဟံၣ်ဖိဃီဖိကွၢ်ဒဲးဒဲး မ့ၢ်တဘၣ်နီတဂၤန့ၣ် နတီၤမၤတီၤနီတၢတနီၤ ဖှီၣ်တနီၤ တီၤဆူၣ်ဆူၣ်တဂ့ၤမးနီၤ နတီၤဆူၣ်တဲဟီနီၤ. အဝဲအံၤသ့ၣ်တဖၣ်န့ၣ်မ့ၢ်ဝဲဒၣ် တၢ်လၢကမၤဘျါက့ၤနတၢ်ဆူးတၢ်ဆါ ကမၤဘျါက့ၤဝဲဒၣ် နတၢ်သူၣ်ကိၢ်သးဂီၤ ဒီးကမၤလီၤမၢ်ကွံာ်ဝဲဒၣ် နတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်န့ၣ်လီၤ. ဒီးအမ့ၢ်ဒၣ်ဂ့ၤကလံး တၢ်ဂ့ၤကလံး တၢ်ဂ့ၤကလံးန့ၣ် ကဲဘျုးထဲလၢ နနီၢ်သးတဖၣ် ကဲဘျုးစီနီၢ်ခိ ကဲဘျုးစီနထူနပျၢ် နပယူာ်ပကၤ ကဲဘျုးဝဲဒၣ်အါမံၤ လၢနတၢ်ဟူးတၢ်ဂဲၤ မ့ၢ်ဟူးဂဲၤဂ့ၤကလံး ကဲထီၣ်တၢ်ဘျုးတၢ်ဖှိၣ်လီၤနဂီၢ်မနုၤဃိလဲၣ် တၢ်ဂ့ၤကလံး ကဲဘျုးစ့ၢ်ကီး ဒီး မဲာ်ညါတကးဒံးဘၣ် နဂ့ၤကလံးမ့ၢ်သ့သိၣ်လိနဖိသ့ၣ်တဖၣ်လၢဂ့ၤကလံး မ့မ့ၢ်ပှၤဖုဖိသၣ်မ့ၢ်ဂ့ၤ မ့မ့ၢ်ပှၤဖုပှၤသးစၢ် သိၣ်လိနမိၢ်နပၢ်သ့ၣ်တဖၣ် သုနဒီပုၢ်ဝဲၢ်ဂ့ၤကလံး အဝဲမ့ၢ်ဒၣ်တၢ်ဂ့ၤကလံး ကဲဘျုးကဲဖှိၣ်လၢနဂီၢ် ဒီး ဒ်န့ၣ်အသိး တၢ်ဂ့ၢ်လိာ်ကွဲ game တၢ်ဂ့ၢ်လိာ်ကွဲ game န့ၣ် တၢ်လိာ်ကွဲ တၢ်လိာ်ကွဲလၢဟံၣ်ပူၤမးနီၤ ဒ်သိး ခးသ့ၣ်ယကွ့ ဝဲဝဲပပဲသ့ၣ်ယကွ့ တၢ်သ့ၣ်တဖၣ်န့ၣ်မုာ်လီၤ နဂ့ၢ်န့ၣ် မုာ်ဘၣ်နၤလီၤ. ဘၣ်မနုၤဃိလဲၣ် တၢ်သ့ၣ်တဖၣ်န့ၣ် ဖိသၣ်သ့ၣ်တဖၣ်အဲၣ်ဝဲဒိၣ်မး မဲာ်ညါတကး မ့ၢ်တၢ်တခါ အဒုးသ့ၣ်နီၣ်ထီၣ်တၢ်လၢ နဖိသၣ်ခါနဂ့ၢ်လိာ်ကွဲတ့ၢ်တၢ် မ့ၢ်တၢ်လၢအမၤမုာ်နသးမးနီၤ နဂ့ၢ်လိာ်ကွဲက့ၤ ထီၣ်က့ၤ ထီၣ် cross တၢ်သ့ၣ်တဖၣ်န့ၣ် လိာ်ကွဲ tic-tac-toe တၢ်သ့ၣ်တဖၣ် တၢ်လိာ်ကွဲန့ၣ် အိၣ်ဝဲဒၣ်သလုးလုာ်လၢက မၤလီၤမၢ်ကွံာ်နတၢ်ဘၣ်ယိၣ်ဘၣ်ဘီ မဲာ်ညါတကး ကဒုးစဲဘူးနၤ ဒီးနဟံၣ်ဖိဃီဖိစ့ၢ်ကီးမးနီၤ လိာ်ကွဲက့ၤကလုာ်လုာ်ဒ်သိး အဝဲန့ၣ်ကလိာ်ကွဲက့ၤဒ်သိးပတဲဒ်လဲၣ် တၢ်ထီၣ်နီၣ်က့ၤ နကလိာ်ကွဲ နကစၢ်ဒုးအိၣ်ထီၣ်သ့လီၤ တၢ်လိာ်ကွဲန့ၣ် ဒုးအိၣ်ထီၣ်တခါခါ လိာ်ကွဲတၢ်အူ တၢ်အူသ့ၣ်ယကွ့သ့ၣ် ဒုးအိၣ်ထီၣ်တခါခါလၢကမၤလီၤမၢ်ကွံာ်နတၢ်ကိၢ်တၢ်ဂီၤသ့ၣ်တဖၣ်နီၤ အဝဲ ဒ်န့ၣ်အသိးစ့ၢ်ကီးန့ၣ် တဲတၢ်ဒီးနတံၤသကိးသ့ၣ်တဖၣ် တဲဘၣ်အိၣ် လၢနအိၣ်လၢနမၤသးဒ်လဲၣ် တနံၤညါအံၤ တဲဘၣ်ဃးလၢတၢ်လၢနသးခု တဲဘၣ်ဃးဘၣ်ဃးလၢနတူၢ်ဘၣ်လၢနအီတၢ်အီမနုၤဝံၣ်လဲၣ် တဲဘၣ်တၢ်သ့ၣ်တဖၣ်န့ၣ် တဲသကိး ပှၤအီတန့ၢ်သးဝံၣ်ညါနၤ ပှၤဘဲမး ဆိကမိၣ်တၢ်လၢအဂ့ၤသ့ၣ်တဖၣ် တၢ်ဆိကမိၣ်လၢ အအၢ လၢကမၤဟးဂီၤ နသူၣ်နသးသ့ၣ်တဖၣ်န့ၣ် ပာ်ဒ့ၣ်ဝံၤ ဆိကမိၣ်တၢ်ဆိကမိၣ်ဂ့ၤ ဆိကမိၣ်တၢ်အီတၢ်အီ မ့ၢ်တဘဲသနာ်က့ ဆၢကတီၢ်လၢအဘဲ ဆီဒံၣ် ဆိကမိၣ်တၢ်အီၣ်တၢ်အီလၢနအီဝံသ့ၣ်တဖၣ်န့ၣ် လၢကမၤမုာ်နသး အဝဲန့ၣ် တဲသကိးတၢ်နတံၤသကိးဒ်န့ၣ် ဆိကမိၣ်တဲသကိးဒၣ် ပှၤမုၢ်ဂံၢ်သး လၢ ညၣ်အူထံ မုၢ်ဂံၢ်သးတိၢ်လၢ အီၣ်လၢတခီဖျိ မ့ၢ်မုၢ်ဂံၢ်သးအီၣ်တၢ်စုဆံသ့ၣ် တၢ်သ့ၣ်တဖၣ်န့ၣ် ဆိကမိၣ်တၢ်ဆိကမိၣ်ဒ်သ့ၣ်တဖၣ်န့ၣ် အဝဲကမၤလီၤမၢ်ကွံာ်ဒၣ် နတၢ်ကိၢ်တၢ်ဂီၤသ့ၣ်တဖၣ်န့ၣ်လီၤ. ဒီး လၢခံကတၢၢ်န့ၣ် ယအဲၣ်ဒိးစံးအီၤဒ်လီၤ. အဝဲ နုာ်လီၤ သုမ့ၢ်ချုးန့ၣ် ဟဲနုာ်လီၤတဲသကိးတၢ်ဒီးယၤလၢ တၢ်တဲသကိးလိာ်သးလၢမ့ၢ်ထံကလၤဝဲအံၤ မ့ၢ်ဝဲဒၣ်တၢ်ဟ့ၣ်ဂံၢ်ဘါလိာ်သး ပဘၣ်ဟ့ၣ်ဂံၢ်ဘါလိာ်သး ပကဘၣ်ဆိကမိၣ်ဆံးလီၤပသး ပကဘၣ်ဆိကမိၣ်လီၤပသးလၢ အိ ယၤအံၤ ယဘူးယတီၤဂ့ၤမးလဲၣ်, ယမံဘၣ်လၢ လီၢ်ခူဖးဒိၣ်, ယမံဘၣ်ဒ်လီၢ်စီၤလိၤစီၤပၤအသိးမးလဲၣ်, ယတၢ်အိၣ်မူအံၤ ယစ့မ့ၢ်တအိၣ်လၢအကကွဲၢ်ကွဲၢ်တဂ့ၤ, ယအီၣ်ဘၣ်ဒ်သိးပှၤထူးပှၤတီၤအသိးမးလဲၣ်, အိ ဘၣ်ဆိကမိၣ်တၢ်ဆိကမိၣ်သ့ၣ်တဖၣ်န့ၣ်, ဒီး ယစ့မ့ၢ်ယမၤစၢၤဘၣ် ပှၤပူၤမဲာ်ပူၤဃဲလိာ်ဘၣ်ယတၢ်မၤစၢၤသ့ၣ်တဖၣ်န့ၣ်လီၤ. အဃိန့ၣ်တၢ်ဆိကမိၣ်သ့ၣ်တဖၣ်န့ၣ် ပဘၣ်ဆိကမိၣ်တၢ်ဆိကမိၣ်လၢအကပီၤသ့ၣ်တဖၣ်, ဆိကမိၣ်တၢ်ဂ့ၤလၢနမၤသ့မနုၤသ့ၣ်တဖၣ်, ဆိကမိၣ်တၢ်အိၣ်မူလၢနလဲၤခီဖျိလၢအမုာ်သ့ၣ်တဖၣ်လၢ နလဲၤခီဖျိသ့ၣ်တဖၣ် ဆိကမိၣ်ထီၣ်န့ၣ် တဆီဘၣ်တဆီ တဆီဘၣ်တဆီ နလဲၤခီဖျိတ့ၢ်လီၤ ဆိကမိၣ်ထီၣ်လၢနဖိသၣ်အခါ နလိာ်ကွဲလၢတံၤသကိးသ့ၣ်တဖၣ်ဒ်လဲၣ်, ဆိကမိၣ်ထီၣ်လၢန လဲၤတၢ်က့ၤတၢ်အခါ နလဲၤဟးလၢတၢ်လိာ်ကွဲလီၤအခါ နဆိကမိၣ်ဝဲဒၣ်ဆိကမိၣ်သ့ၣ်တဖၣ်ဒ်န့ၣ်သ့လီၤ. ဒီးအဂၤတခါန့ၣ် ယအဲၣ်ဒိးတဲန့ၣ် ခီဖျိလၢ ပလဲၤတၢ်က့ၤတၢ်တသ့အဃိန့ၣ် တၢ်လၢ တၢ်ဟးလိာ်ကသုၣ်ကသီန့ၣ် ကွၢ်စ့ၢ်ကီးတၢ်ဂီၤသ့ၣ်တဖၣ်န့ၣ် ကွၢ်တၢ်ဂီၤသ့ၣ်တဖၣ်လၢနလဲၤ ခီဖျိသ့ၣ်တဖၣ် အဝဲန့ၣ်ကမ့ၢ်တၢ်လၢမၤမုာ်ထီၣ်နသး ကမ့ၢ်တၢ်လၢမၤဟါမၢ်နတၢ်ကွဲးတၢ်ဂီၤန့ၣ်လီၤ. ယစံးဘျုးဘၣ်သုဒိၣ်မးလၢ သုဟဲထီၣ်ဒိကနၣ်ဘၣ်ဝဲဒၣ် ယတၢ်ဟ့ၣ်ဂံၢ်ဟ့ၣ်ဘါဟ့ၣ်ခီနီၢ်သးလီၤ. ယစံးဘျုးဘၣ်သုစ့ၢ်ကီးလၢသုဟ့ၣ်ဂံၢ်ဘါယၤလၢသုဟဲ ဒိကနၣ်ဘၣ်ဝဲဒၣ်ယတၢ်န့ၣ်လီၤ. မ့ၢ်ဝဲဒၣ်တၢ်တခါလၢယဒိးန့ၢ်ဘၣ်တၢ်ဟံးတၢ်ဘါလၢသုအိၣ် သုဟဲဆ့ၣ်နီၤဖဲလၢသု sofa လီၤ. ဒီးသု အိးထီၣ်ကွၢ်ဘၣ်ဝဲဒၣ် ယတၢ်ဟ့ၣ်ဂံၢ်ဘါဝဲအံၤဒီး ယတၢ်ဟ့ၣ်ကူၣ်ဖးန့ၣ်လီၤ. မ်သုပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, သုကပူၤဖျဲးဒီးတၢ်ဆူးတၢ်ဆါ တမံၤလၢ်လၢ်, ဒီးသုကဒိးန့ၢ်ဘၣ်ဒၣ် နီၢ်သးတၢ်ဂံၢ်တၢ်ဘါ, နခိၣ်တၢ်ဂံၢ်တၢ်ဘါခီဖျိလၢ သုဃုထံၣ်န့ၢ်ကျဲသ့ၣ်တဖၣ်လၢ အကလုာ်ကလုာ်လၢကမၤမုာ်ဒီးသုသး, ဒီးသုပာ်တ့ၢ်ကွံာ်ဒီးတၢ်ဆိကမိၣ်လၢအတဂ့ၤတဝါ, သုဖၢနုာ်ဒၣ်တၢ်ဆိကမိၣ်လၢအကဆှီသ့ၣ်တဖၣ်လၢသုသးပူၤအဃိန့ၣ်, တၢ်ဆိကမိၣ်လၢအတဂ့ၤတဝါန့ၣ် ကလီၤမၢ်ကွံာ်ဝဲဒၣ်, ဒီးကလီၤဖျုးကွံာ်ဒၣ် ကလီၤတဲာ်ကွံာ်ဒၣ်ဆူပခီၣ်နၢခံဒီးကလီၤတဲာ်ဆူကီၢ်လၢ်ဒီးကလီၤ လီၤမၢ်ကွံာ်ဒၣ်ထီန့ၣ်လီၤ. တၢ်ဘျုးကိးဂၤဒဲးန့ၣ်လီၤ. ပကထံၣ်လိာ်သးကဒီးခဲကနံၣ် ခဲကတဘျီသုမ့ၢ်ဟဲန့ၣ် ဟဲကၠီၤသုထံအီၣ်တခွး, အဝဲမ့ၢ်ဒၣ်ထံအီၣ်တခွးလၢယကကျၢၤတံၢ်ဝဲဒၣ်တၢ်ကတိၤန့ၣ်လီၤ. တၢ ခံ သၢ ပကအီသကိးလၢအိၣ်တ့ၢ်တဝာ်အံၤ.